ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါ January သီ 30 နီၤ 2024 နံၣ်န့ၣ် ထံၣ်လိာ်သးက့ၤဝဲကညီတၢ်ကစီၣ်န့ၣ်လီၤ. တနံၤညါအံၤတဲပၠးတၢ်ကစီၣ်ဒီးလၢ တၢ်ခးကဘီယူၤလီၤတဲာ်ဖဲမၠၣ်ဝတံၤလီၢ်ကဝီၤမးနီၤ တၢ်ဂ့ၢ်ပိာ်ထွဲ ခံခါတခါန့ၣ် သုးက့တၢနီၤ ဖဲကၠဲၣ်ထိၣ် ဖဲခယွဲသဝီန့ၣ် ဒုၣ်ဒါသုးမီၤစိရိၤခးလီၤဝဲကျိဖးဒိၣ်ဘၣ်ဟးဂီၤဝဲပှၤဟံၣ်ပှၤဃီအိၣ်ဝဲလွံၢ်ဖျၢၣ် တၢ်ကစီၣ်ပာ်ဖျါတခါနီၤ. ဒီးလၢသုးက့လွံၢ်တနီသရံၣ်ကီၢ်ဆၣ် ဘၣ်ဘီသဝီမုၢ်ထီၣ် တၢ်ဒုးကဲထီၣ်ဖဲန့ၣ် ဒုၣ်ဒါသုးမီၤစိရိၤသံဝဲခံဂၤနီၤ. တဖဲမဟါ ဖဲမုၢ်ဂီၤတၢ်ဒုးကဲထီၣ်န့ၣ် တၢ်တဘျုးတီၤနီၤ လၢလီလိဝ့ၢ်ပူၤန့ၣ် တၢ်လဲၤနုာ်ခးဝဲက့ၤဒီးလၢ အဝဲတၢ်လီၢ် လီလိတၢ်လဲၤနုာ်ခးက့ၤနီၤ လၢဝဲဒၣ် တၢ်လီၢ်အိၣ်ဒံးတတီၤ တၢ်လဲၤနုာ်ခးဝဲက့ၤစခါန့ၣ် ဒုၣ်ဒါသုးမီၤစိရိၤကဘီယူၤဟဲခးလီၤတၢ်အိၣ်တက့ၢ်နီၤ တၢ်ကစီၣ်ပာ်ဖျါနီၤ. ဒီးကတဲဆိလၢသုးက့ အကဘီယူၤလီၤတဲာ်တၢ်ကစီၣ်တၢ်ဂ့ၢ်ပိာ်ထွဲနီၤ. တဲဝဲဒၣ်ဒုၣ်ဒါသုးမီၤစိရိၤအကဘီယူၤ helicopter ဘၣ်တၢ်ခးလီၤတဲာ်အံၤန့ၣ် ဖဲအပူၤန့ၣ် ပှၤပၣ်ဃုာ်ဝဲဒၣ်သုးခိၣ်န့ၣ် တၢ်မၤမူမးနီၤ သုးတြိၤခိၣ်အ့မ့နီၤ ဒီးသုးခိၣ်ဖးဒိၣ်ဒီး ဗိုလ်မှူးနီၤ စိလွင်ထွန်းနီၤ ဗိုလ်မှူးတိုးဦး တွဲဖက်လေယာဉ်မှူးလၢပှၤနီၣ်ကဘီယူၤသုးခိၣ်န့ၣ် အဝဲတဂၤန့ၣ်မ့ၢ်လၢ ဗိုလ်ကြီးဒီး drone ကျွမ်းကျင် ခီဖျိ drone သုးကရၢမး တၢ်ပၣ်ဃုာ်လၢကဘီယူၤပူၤန့ၣ် ပၣ်ဃုာ်ဒီး drone သုးကရၢတဂၤသံဝဲဒၣ်န့ၣ် ပပာ်ပနီၣ်ဝဲဒၣ်န့ၣ်လီၤနီၤ. ခီဖျိလၢဒုၣ်ဒါသုးမီၤစိရိၤကဘီယူၤအတၢ်လီၤတဲာ်ဝဲန့ၣ်နီၤ ပှၤခးဝဲန့ၣ် အကဟဲဆၢကတီၢ်ဒီး ယူၤထီၣ်ဝဲဆၢကတီၢ် ကဟဲတုၤဝဲဆၢကတီၢ် ဟဲဒိးကဘီယူၤ အမျိုးအစားမတၤလဲၣ်န့ၣ် ပှၤဆှၢတၢ်ကစီၣ် ပှၤသ့ၣ်ညါလီၤတံၢ်လီၤဆဲး ပှၤအိၣ်ခိးဒီးခးတၢ်လီၤတဲာ်ညါအဃိန့ၣ် ခဲအံၤန့ၣ် ဒုၣ်ဒါသုးမီၤစိရိၤန့ၣ် ကဃုသ့ၣ်ညါဝဲဒၣ်လၢဖယဲသံမး ခီဖျိလၢ အသုးအိၣ်လၢအကျါလၢကဲဝဲတဲာ်တီသးသ့ၣ်တဖၣ်န့ၣ် ကဃုဝဲဒၣ်ကဟံးဝဲရ့နီၤ တၢ်ကစီၣ်ပာ်ဖျါနီၤ အတၢ်ဂ့ၢ်ပိာ်ထွဲမးနီၤ. ပဝဲဒၣ်ကညီကီၢ်စဲၣ်ဖဲမၠၣ်ဝတံၤကီၢ်ဆၣ်ဖဲသ့ၣ်ငါညီနီၤလီၢ်ကဝီၤန့ၣ် တၢ်ခးလီၤတဲာ်ဝဲဒုၣ်ဒါသုးမီၤစိရိၤ အကဘီယူၤ အဝဲဒၣ် စစ် သုး helicopter ကဘီယူၤတဘ့ၣ်မးနီၤ ဘၣ်တၢ်လီၤတဲာ်ဃီၤန့ၣ်ဒီး အကိာ်ပူၤန့ၣ် ပၣ်ဃုာ်ဝဲဒၣ်ပှၤသုးခိၣ်ဒိၣ် အဝဲဒၣ်တၢ်ဘၣ်မူမးနီၤ အ့မ့နီၤနီၤ ဗိုလ်မှူးစိလွင်ထွန်း ဗိုလ်မှူးတိုးဦး ပှၤနီၣ်ကဘီယူၤ အဝဲဒၣ်တွဲဖက်မးနီၤ ပှၤနီၣ်ကဘီယူၤခံဂၤတဂၤ သုးခိၣ်တဂၤန့ၣ် သ့ၣ်ညါမံၤကိးလၢ ဗိုလ်ကြီး လီၤနီၤ ဒီး drone သုးကရၢသုးခိၣ်သ့ၣ်တဖၣ်န့ၣ် သံဝဲဒၣ်န့ၣ်လီၤနီၤ. ပှၤပာ်ပနီၣ်ဝဲန့ၣ်လၢမးနီၤ ခီဖျိအသံဝဲလၢတံၢ်လီၤဆဲးလီၤ. တၢ်ကစီၣ်ဟးထီၣ်ဝဲန့ၣ် တၢ်ကစီၣ်န့ၣ် မ့ၢ်နၢ်ဆိလၢတၢ်ကစီၣ်မၤဆၢလၢဝဲဒၣ်သုးတၢ် တၢ်ကစီၣ်နီၤ လေတပ်နဲ့နီးစပ်သော သတင်းရင်းမြစ်အချို့က အတည်ပြုတယ်နီၤ ခီဖျိ တၢ်ကစီၣ်ဟဲထီၣ်ဝဲလၢ လၢကဘီယူၤသန့န့ၣ်နီၤ ဘၣ်ဃးလၢကဘီယူၤသုး အဝဲဒၣ် ကလံၤတၢ်ဒုး ကလံၤသုးသ့ၣ်တဖၣ် တၢ်ကစီၣ်ဟ့ၣ်ဝဲနီၤ. မ့မ့ၢ်လၢတၢ်ကစီၣ်စံးတဲန့ၣ် ယကွၢ်မုၢ်ဂီၤန့ၣ် လၢ Burma အ channel သ့ၣ်မး MP န့ၣ် ကတဲယဲလဲၣ်န့ၣ် တဲဝဲဒၣ်ကဘီယူၤန့ၣ် တမ့ၢ်လၢ အဝဲတဂၤန့ၣ် ညါဝဲလဲၤလိာ်နီၤ ကဘီယူၤတမ့ၢ်လၢဒၣ်ဟု အပှၤတခးဘၣ် ကဆီလီၤတဲာ်ဒၣ်ဝဲလီၤ အစဲးဟးဂီၤမးနီၤ အဝဲဒၣ်အစဲးဟးဂီၤအဃိဒီး လီၤတဲာ်ကန့ၣ်အဃိဒီး ပှၤတသံနီတဂၤဘၣ် အိၣ်လၢတၢ်ဘၣ်ဒိဘၣ်ထံးတကဲးတမှဲၤန့ၣ် အဝဲသ့ၣ်န့ၣ် ညါဒၣ်ကန့ၣ်နီၤ အဝဲဒၣ်ပှၤကညီလၢ Burma သ့ၣ်တဖၣ်မးနီၤ လၢအပူၤတ့ၢ်ဝဲကဘီယူၤလီၤတဲာ်လၢဝဲဒၣ်ဟု ကရံၣ်နကီၢ်ပှၤခးလီၤတဲာ်တဘ့ၣ်န့ၣ် K8 နီၤ ကဘီယူၤဒုးသုးနီၢ်နီၢ်လီၤတဲာ်တဘ့ၣ်န့ၣ် တဲဝဲဒၣ် ပှၤတခးဘၣ် ကဘီယူၤန့ၣ် အတၢ်လီၤတဲာ်ခီဖျိလၢအစဲးအဂီၢ်မးနီၤ လီၤတဲာ်ပှၤနီၣ်ကဘီယူၤဖိန့ၣ်ခဲအံၤန့ၣ် တၢ်က့ၤတုၤလၢ တၢ်က့ၤတုၤလၢဝဲဒၣ် တီအူလံမးနီၤ ဒီးလၢခံဘျီဒီး ပှၤဖီၣ်န့ၢ်ဝဲဒၣ်လၢပှၤနီၣ်ကဘီယူၤဖိလီၤဒီး ဘှ့ၣ်ပြံနီၤ ပှၤသ့ၣ်တဖၣ်နာ်က့န့ၣ် အိၣ်ဃူဝဲဒၣ် တၢ်အိၣ်လၢမ့ၢ်အီၤလၢတဖၣ်နီၤ ကဘၣ်ဃူမ့ၢ်လၢဒီးကတဲဝဲန့ၣ် ယကွၢ်မ့ၢ်တဲယဲန့ၣ်မး တၢ်ကစီၣ်ပာ်ဖျါလၢအဝဲသ့ၣ်အ line ပာ်နီၤ ဒီးဖဲမဟါတနံၤမး လါ January 29 သီ မုၢ်ဃ့ၢ်လီၤ 2 နၣ်ရံၣ်တခီအဆၢကတီၢ်နီၤ ဖဲသ့ၣ်ငါညီနီၤ ဒုၣ်ဒါသုးမီၤစိရိၤန့ၣ် အဝဲဒၣ်ကဆၢဝဲမးနီၤ တၢ်ဆၢမးနီၤ အကဆီတလဲ အကဆီတလဲအသုးမးနီၤ ခီဖျိခိၣ်အနၢ်သ့ၣ်တဖၣ်န့ၣ် ကဆီတလဲဝဲယဲနီၤ ကဆီတတုၤလၢဟဲလၢကျဲ ဟဲလီၤတဲာ်လိာ်တၢ်ရဲၣ်မးနီၤ ဟဲဝဲမ့ၢ်တုၤကံၣ်လၢမ့ၢ်ပူၤလီၤဒီး အက့ၤကဒါတပၤဒီး ဘၣ်ဒီး အခိၣ် ပကပာ်လၢအဂၤတနီၤနီၤ မ့ၢ်အတၢ်မၤမူဒီး ကက့ၤကဒါလၢယဲနီၤ ဟဲကွၢ်ဖိလံၤဒီးကက့ၤဝဲဒီး ကန့ၣ်အဃိန့ၣ်တၢ် ဖဲသ့ၣ်ငါညီနီၤ တၢ်လီၢ်ကဝီၤန့ၣ် ပဝဲဒၣ် KNLA ကညီဖိလၢသုးမုၢ်ဒိၣ် ခီဖျိသုးကျိၤမး သုးခိၣ်ဒးဘီသ့ၣ်န့ၣ် ခးလီၤတဲာ်ဝဲဒၣ် ခးဝဲလီၤတဲာ်အဃိန့ၣ်ဒီး ဒုၣ်ဒါသုးမီၤစိရိၤန့ၣ် ကဘီယူၤန့ၣ် ပှၤဒိးကဘီယူၤဃုဂၤလီၤနီၤ ဃုဂၤန့ၣ် တၢ်သံဝဲယဲၢ်ဂၤမးနီၤ တဂၤဃီန့ၣ် သရၣ်သၢပျ့တဂၤန့ၣ် တၢ်ကၢ်က့မးနီၤ သရၣ်က့လၢအဝဲဒၣ်ပျ့ၣ်ကဘီယူၤနီၤ engineer တဂၤန့ၣ် တၢ်ဘၣ်ဒိတၢ်နာ်ကလဲာ်အဝဲန့ၣ်သ့ၣ်ညါဘၣ်န့ၣ်လီၤနီၤ. ကဘီယူၤလီၤတဲာ်ဝဲန့ၣ် ပှၤပၣ်ဃုာ်လၢကဘီယူၤပူၤသ့ၣ်တဖၣ်န့ၣ် မ့ၢ်ဝဲဒၣ်တၢတဂၤန့ၣ်နီၤ ဗိုလ်မှူးချုပ် အင်းမင်းနောင် အဝဲစံးလီၤဝဲဒၣ် ဖၠၣ်စိမိၤသုးကၠိလၢ DSA န့ၣ် 41 နီၤ, 41 ဝီတဝီမ့ၢ်လၢ သုးတြိာ်ခိၣ်ဘၣ်နီၤ, အတၢ်မၤလုၢ်လုၢ်အသုးတြိာ်ခိၣ်နီၤ, တဘျီဒီးအဝဲဒၣ်ခံဂၤတဂၤန့ၣ် ဗိုလ်မှူးစိုးလွင်ထွန်းန့ၣ် အဝဲန့ၣ်ကဲဝဲဒၣ် သုးတြိာ်ယၤနီၤ ယာယီတပ်ရင်းမှူးနီၤ, ခီပညီအဝဲဖီၣ်ဝဲဒၣ် ယာယီတပ်ရင်းမှူးလၢ ခမရ 9 နီၤ, ခမရ 9 တၢ်လီၢ်န့ၣ် ဒ်သိးတၢ်ကစီၣ်ပာ်ဖျါန့ၣ် မ့ၢ်ထံၣ်တၢ်ကစီၣ်တခါ အအိၣ်ဝဲဒၣ်လၢ ကၠဲၣ်ထိၣ်နီၤ, အဝဲဒၣ် အသုးရ့ၣ်ခိၣ်န့ၣ် အကဲလၢ ယာယီတပ်ရင်းမှူး န့ၣ်လီၤနီၤ, အိၣ်လၢကၠဲၣ်ထိၣ်န့ၣ် အဝဲဘၣ်တၢ်ကလဲၤ အခံပှၤကလဲၤပၣ်ဃုာ်အိၣ်က့ၤယါနီၤ လၢအဝဲဒၣ်ဆ့ၣ်နီၤလၢမၠၣ်ဝတံၤသ့ၣ်နီၤ အဝဲလဲၤကွၢ်ထွဲကန့ၣ်က့နီၤ, သၢဂၤတဂၤန့ၣ် ဗိုလ်မှူးတိုးဦးတဂၤ တိုးဦးဃီဒီး အဝဲသုးခိၣ်ဖးဒိၣ်ဒီး အဝဲနီၢ်ကဘီယူၤမးနီၤ, လေယာဉ်မှူးမးနီၤ, လွံၢ်ဂၤတဂၤန့ၣ် ဗိုလ်ကြီးတွဲဘက် လေယာဉ်မှူး, လွံၢ်ဂၤတဂၤန့ၣ် အဝဲဒၣ်သုးခိၣ်ဖးဒိၣ်က့နီၤ လၢအဝဲဒၣ်အနီၢ်ကဘီယူၤခံဂၤတဂၤမးနီၤ တွဲဘက်မးနီၤ, ယဲၢ်ဂၤတဂၤန့ၣ် ဗိုလ်ကြီး drone ကျွမ်းကျင်သူအရာရှိ, ယဲၢ်ဂၤတဂၤန့ၣ် အဝဲဒၣ်သုးခိၣ်လၢ drone ကရၢနီၤ ဘၣ်လၢအသ့ၣ်ညါနၢ်ပၢၢ်လၢ drone ထီၣ်ဖံးတၢ်မၤသ့ၣ်တဖၣ်န့ၣ် ဟဲဃုာ်ယၤမးနီၤ, ကဟဲဟ့ၣ်လီၤတၢ်သိၣ်လိ drone တၢ်မၤလိကန့ၣ်ယါနီၤ, ပှၤတဂၤန့ၣ် ဘၣ်ဒီးကဟဲက့ၤလၢ Russia ကီၢ်မ့ၢ် ဟဲက့ၤလၢအံၣ်စရ့လးကီၢ်တတီလီၤနီၤ ဘျီဒုးဟဲဝဲတတုၤဘၣ်န့ၣ်လီၤ, အဝဲဒၣ်ဒးဘီလူၤအဲၣ်အီၤ တၢ်ဖးဖီန့ၣ် အဝဲဒၣ်ကွံာ်ခိၣ်နူာ်ခံလီၤသီသီနီၤ, အဝဲဒၣ်ကဘီယူၤဒီး အလီၤတဲာ်န့ၣ် အဝဲဒၣ်ဒ်သိးပတဲန့ၣ် ဒ်သိးပတဲန့ၣ်မးနီၤ ကဘီယူၤဒီး ပတဲန့ၣ် ပတထံၣ်ဘၣ်ခးတယၤပတဲလီၤနီၤ, အဝဲဒၣ်ပခးထံၣ်အီၤန့ၣ် ဘၣ်လၢအဝဲဒၣ်ပှၤနီၢ်ကဘီယူၤန့ၣ် ကဘီယူၤန့ၣ် အူတရံးသးဒီးအဝဲဒၣ်ပှၤ ပီၣ်ယဲၢ်လီၤမးနီၤ, ဘၣ်ကန့ၣ်လီၤ ပကွၢ်လၢတၢ်ဂီၤမူ ပကွၢ်လၢတၢ်ဂီၤမူပူၤအဒိမးနီၤ, အဝဲဘၣ်ဒ်အီၤန့ၣ် ပှၤနီၢ်ကဘီယူၤဒီး ပမ့ၢ်တထဲနီၤ ကဘီယူၤန့ၣ် အဝဲဒၣ်အူတရံးသးဒ်သိးပပီၣ်ယဲၢ်န့ၣ် ခံဝီသၢဘျီန့ၣ် ဘျံးခိၣ်ခံဘျံးလီၤဘျီ ကလီၤတဲာ်ဝဲန့ၣ်နီၤ, တၢ်ခံသၢန့ၣ် နကလဲၤဖီၣ်ထီၣ်ပှၤနီၢ်ကလဲၤတွဲတွဲဘၣ်န့ၣ် နဖီၣ်ဝဲတချုးလၢၤဘၣ်, တၢ်ခံသၢန့ၣ် အဝဲဒၣ်ကၠူၣ်တူၢ်ပျဲလီၤန့ၣ် အဝဲဒၣ်ဘျံးကၠိခိၣ်နူာ်ခံအရၣ် အိၣ်အခီၣ်ထံးအခီၣ်လာ်ဘျီန့ၣ် ကလဲၤဖီၣ်ကဘီယူၤကနီၣ်က့ၤဝဲန့ၣ် လဲၤဖီၣ်ဝဲတချုးလၢၤဘၣ်နီၤ, တၢ်လဲၤသးဒ်န့ၣ်မးနီၤ, တဘျီဃီန့ၣ် တၢ်လီၤတဲာ်ဝဲန့ၣ်နီၤ ကန့ၣ်အဃိန့ၣ် ကဘီယူၤလၢပှၤခးလီၤတဲာ်န့ၣ်နီၤ မ့ၢ်ဝဲဒၣ်လၢ အတၢ်ကဟဲလီၤအဆၢကတီၢ်နီၤ ခီပညီနီၤ, အဟဲယူၤဝဲဆၢကတီၢ် ကတုၤလီၤဝဲဆၢကတီၢ် နၣ်ရံၣ်အတိအကျ ပှၤသ့ၣ်ညါလီၤတံၢ်လီၤဆဲး ပှၤအိၣ်ခိးဒီးခးဝဲန့ၣ်အဃိန့ၣ် ခီဖျိလၢတၢ်ကစီၣ်ဝဲန့ၣ် ဖဲယဲၢ်သ့ၣ်ဟ့ၣ်လီၤဝဲတၢ်ကစီၣ်မးနီၤ, ဟ့ၣ်လီၤဆၢတၢ်ကစီၣ်လီၤတံၢ်လီၤဆဲးဒီး ကဘီယူၤန့ၣ်ဟဲခံဘ့ၣ်မးနီၤ, ခံဘ့ၣ်န့ၣ် ကဘီယူၤခံဘ့ၣ်န့ၣ် အဝဲဘ့ၣ်ကလီၤဆီယဲၢ် တၢ်ကဘီယူၤဘ့ၣ်န့ၣ် တၢ်ဖျါသးဝါမးနီၤ, အဝါတမ့ၢ်ဘၣ် ကဲသးလၢခဲယီၤမးနီၤ, အဖီလာ်ဃီလါန့ၣ် ခဲယီၤန့ၣ် နကွၢ်န့ၣ်ယဘၣ်ဝဲ, မၤသးတဲသ့ၣ်ပှၢ်ကဘီယူၤန့ၣ်နီၤ ကဟ့ၣ်လီၤတၢ်ကစီၣ်လီၤတံၢ်ဆဲး ကဘီယူၤဟဲခံဘ့ၣ် အဝဲတဘ့ၣ်န့ၣ် ပှၤခိၣ်အနၢ်ဒိးဝဲန့ၣ် တၢ်တဘ့ၣ်န့ၣ်လီၤ အဝဲတဘ့ၣ်န့ၣ်ဒ် အခိၣ်နၢ်တဘ့ၣ်နီၤ ကမ့ၢ်လၢသုးဘၣ်လၢမတၤလၢပှၤကဟဲဆဲးတၢ်လီၢ်တၢ်ကျဲသ့ၣ်တဖၣ်န့ၣ် ပဟ့ၣ်တၢ်ကစီၣ်လီၤတံၢ်ဆဲးလီၤ ပှၤအိၣ်ခိးဝဲဘၣ်ဘၣ်န့ၣ် ဒီးပှၤခးဝဲဒၣ် video နီၣ်ဂံၢ်န့ၣ် ပှၤထုးထီၣ်ရၤလီၤလံမးနီၤ, ခးဝဲလၢပာ်ဖှိၣ်ယဲၢ်နီၢ်နီၢ်လၢခးဝဲဘၣ်န့ၣ် က့ညါဝဲတဲဝဲန့ၣ် ခးလၢ sniper မးနီၤ, တၢခံသၢခးထံဃီန့ၣ် sniper ဆဲးခးလၢဘၣ်ဘၣ်န့ၣ် ဘၣ်ဝဲလၢပှၤနီၣ်ကဘီယူၤ တထံၣ်ဃီန့ၣ်လီၤ ပှၤခးကဒီးန့ၣ် အဝဲဒၣ်ပာ်ဖှိၣ်က့ၤဒီး ပှၤခးကဒီးဒီး RPG ဒ်သိးတၢ်ဒုးကဲထီၣ်မးနီၤ, တကးဒံးဘၣ်လၢကဘီယူၤလီၤတဲာ်အလီၢ်န့ၣ် drone လဲၤယူၤလီၤန့ၣ် drone လဲၤတၢၤလီၤဒီးမ့ၣ်ပိၢ်ဖဲန့ၣ် ဘၣ်ဒိဘၣ်ထံးအိၣ်ဒံးဖဲန့ၣ်နီၤ, တၢ်မ့ၢ်တၢ်ကစီၣ်ပာ်ဖျါဒံးဘၣ်နီၤ, အဝဲန့ၣ်မ့ၢ်တၢ်ကစီၣ်လီၤတံၢ်လီၤဆဲးလီၤနီၤ, အဝဲ ကဘီယူၤန့ၣ် တၢခံသၢလီၤတဲာ်ထံဃီန့ၣ် လၢကဘီယူၤလီၤတဲာ်အလီၢ်သုးအိၣ်ဖဲ မၠၣ်ဝတံၤဟီၣ်ကဝီၤဖဲန့ၣ်ကျါနာ်က့န့ၣ် ဒိထီၣ်ထံဃီန့ၣ် ဆှၢတထံဃီ direct လၢ ခေတ်သစ် Media တၢ်ကစီၣ်ပကျိၤသန့နီၤ, ခေတ်သစ် Media ဖီၣ်လီၤ direct လီၤ ကန့ၣ်အဃိန့ၣ် ခါန့ၣ်တနာ်ဝဲဒၣ်အသုး နီတစဲးလၢၤဘၣ်န့ၣ် အနီၢ်မၠၣ်လၢနီၤ, သုးအိၣ်တၢ်မဲာ်ညါက့ၤ သုးအိၣ်လၢတၢ်လီၢ်ခံလၢကဘီယူၤသန့တပၤသ့ၣ်နာ်က့ တနာ်နီတဂၤဘၣ်, တၢ် ယတဲန့ၣ် တၢ် 50 မျးကယၤ မ့ၢ်တကးလၢၤန့ၣ် 60 မျးကယၤန့ၣ် အိၣ်လၢဝဲဒၣ်တၢ်ပၢဆှၢကရူၢ်ကရၢတပၤလံမးနီၤ, ကန့ၣ်ဘၣ်မၤကန့ၣ် ဘျဲးကဲဘျဲးကဲန့ၣ် အခိၣ်အနၢ်ကျါန့ၣ် ကသံဝဲဒၣ်ဘျီတဂၤဘျီတဂၤနီၤ, နာ်က့တၢ်ကစီၣ်တခါအံၤ တၢ်ကစီၣ်ဟဲက့ၤကဲထီၣ်လၢ ဝဲဒၣ်ကညီကီၢ်စဲၣ်လီၤ တၢ်ကစီၣ်လၢကလံၤဒုး ကလံၤစိးလၢပှၤနာ်က့န့ၣ် လီၤမၢ်က့နီၤ, ဘၣ်ဆၣ်နာ်က့တၢ်ကစီၣ်ယထံၣ်ဘၣ်ဒ်န့ၣ် လၢကလံၤ ယိၤဒိၣ်ကလံၤစိးနီၤ ကလံၤစိးဘၣ်လဲၣ်နီၤ ဖဲတီၤကံန့ၣ် လၢကလံၤထံးလၢပှၤလၢယၤ ခဲနာ်က့ဝဲသ့ၣ်န့ၣ် ပျံၤတၢ်ဖုရၣ်ဒၣ် ဘၣ်ယိၣ်လၢပှၤကထီၣ်သ့ direct ကလီၤနီၤ, အမ့ၢ်လၢပှၤစ့စ့ဝင်စားလၢ ဝဲဒၣ်ကညီကီၢ်စဲၣ်လၢနပၤန့ၣ် ဝဲသ့ၣ်န့ၣ် တၢ်ရဲၣ်တၢ်ကျဲၤတအိၣ်နီတမံၤဘၣ်နီၤ, တအိၣ်နီတမံၤန့ၣ် တၢ်ကစီၣ်ပၢၢ်ထီၣ်လၢတၢ်ပှၤကထီၣ်သ့လၢဂီၤလီၤဟဲစ့မး ပှၤယါလၢတီၤကံဒီးတၢ် နပူၤတံၢ်ဝဲန့ၣ် ကယါဝဲလၢမတၤလဲၣ် လၢလါၡိလၢမတၤတမ့ၢ်ဒီးကမူစဲး ကယါလၢတီၤကံန့ၣ် တၢ်ကစီၣ်ဟးထီၣ်ဖဲန့ၣ်ထံၣ်အီၤတခါနီၤ. ကနၣ်ခိၣ်ခဲအံၤန့ၣ် မ့ၢ်အီၤလၢန့ၣ် ဟ့ၣ်လီၤဝဲတၢ်ကလုၢ်လၢ အသုးတၢ်ပူၤန့ၣ်မးနီၤ, မ့ၢ်ဃုသ့ၣ်ညါဝဲဒၣ်ပှၤလၢ ကဲဝဲဒၣ်တဲာ်တီသးစ့ၢ်ကီးဆှၢတၢ်ကစီၣ်မးနီၤ, မ့ၢ်ပှၤစံးဝဲဒၣ်ပှၤ phone ကိးဂၤမးနီၤ, ခီဖျိလၢ phone ပူၤန့ၣ် အတဲတၢ်ဒီးမတၤလၢ phone ညီန့ၣ် နမ့ၢ်စံးတဖျါမးနီၤ, နတဲတၢ်ဒီးမတၤ, တၢ်မ့ၢ်နတဲမ့ၢ်ဝံၤ နမ့ၢ် delete တဘျီဃီဘျီခဲလၢာ်န့ၣ် ဃုတၢ်တဘၣ်ယဘၣ်နီၤ, နမ့ၢ်ဒိတၢ်ဂီၤ နဆှၢတၢ်ကစီၣ် တၢ်အိၣ်လၢန့ၣ် နဒဲလံကမ့ၢ်လဲၣ်ကၠီလီၤန့ၣ် ဖၠၣ်သံမ့ၢ်ကၠီလီၤန့ၣ် ပှၤကွၢ်တဖျါလၢၤဘၣ်မနီၤ. မၤဖၠၣ်သံခံကထၢနီၤ တကထၢလၢဒ်န့ၣ်ဘၣ်. နမ့ၢ်တဖၠၣ်သံဘၣ်ဒီး ပှၤကွၢ်လီၤနတၢ်ဂီၤဒီးလၢ ပှၤ post လီၤတၢ်ဂီၤဒီးလၢ နတၢ်ဂီၤမ့ၢ်တခါဃီဒီး အဝဲန့ၣ်ဒ် နဆှၢတၢ်ဂီၤန့ၣ် ပှၤတဲနၤသ့မးန့ၣ် အဝဲဘၣ်ဃးလၢကဘီယူၤတဲာ်တၢ်ကစီၣ်ထီၣ်က့ၤပိာ်ထွဲနီၤ. ဘျီယကစးတဲပၠးဘၣ်ဒီးလၢ သုးက့တၢနီၤ. ပှၤသုးက့တၢလၢအအိၣ်န့ၣ် နမၤတၢ်ဒုးကစီၣ်လၢၤဘၣ်နီၤ. သုမၤန့ၣ် နဝဲတၢ်လဲၤထီၣ်ခးဝဲဒၣ် လ့က့တၢ်ပီ အစခါဝဲန့ၣ်နီၤ. ဒီးခဲအံၤအိၣ်လၢ ဒုၣ်ဒါသုးမီၤစိရိၤခးလီၤကျိဖးဒိၣ်မးမးနီၤ. တဲဖဲကၠဲၣ်ထိၣ်ကီၢ်ဆၣ်နီၤ ဖဲခယိဝဲသဝီကိးပူၤန့ၣ်နီၤ, ဒုၣ်ဒါသုးမီၤစိရိၤ ခးတပျုၢ်တပျီၤကျိဖးဒိၣ်ဒီးဘၣ်ဝဲပှၤဟံၣ်လွံၢ်ဖျၢၣ် ဘၣ်ဟးဂီၤတၢ်ကစီၣ်ပာ်ဖျါနီၤ. တလၢၤကီၢ်ဆၣ်ဖဲကၠဲၣ်ထိၣ်ကီၢ်ဆၣ်ဖဲခယိဝဲသဝီနီၤ ဒုၣ်ဒါသုးမီၤစိရိၤန့ၣ် ခးကၠိဃီဝဲကျိဖးဒိၣ်အဃိဒီးနီၤ ဘၣ်ဟးဂီၤပှၤဟံၣ်လွံၢ်ဖျၢၣ်အိၣ်ဝဲဒၣ်အဂ့ၢ်န့ၣ်န့ၣ် လီၢ်ကဝီၤကညီထံဖိကီၢ်ဖိစံးဘၣ်အသိးသ့ၣ်ညါဘၣ်န့ၣ်လီၤနီၤ. ဖဲမဟါတနံၤယဲၢ်လီၤ လါယနူၤအါရံၤ 29 သီ မုၢ်ဆါခီ 10 နၣ်ရံၣ်အဆၢကတီၢ်န့ၣ် ဒုၣ်ဒါသုးမီၤစိရိၤန့ၣ် အိၣ်လၢဝီကီၢ်ဆၣ်တကပၤနီၤ, အိၣ်လၢအူဒီ သီခါဖၠၣ် အကပၤထံးဖဲန့ၣ်န့ၣ်, ဘျီန့ၣ် ခးကၠိဃီဝဲကျိဖးဒိၣ် 120 မမ သၢဖျၢၣ်နီၤ လီၤတဲာ်ဝဲလၢ ပဝဲဒၣ်ကၠဲၣ်ထိၣ်ကီၢ်ဆၣ်ခယိဝဲသဝီအကိးပူၤနီၤ, လီၤတဲာ်ဝဲဖဲ ကဝဲဒၣ်ဃိၣ်ခိၣ်နီၤ, သီခါဖၠၣ်န့ၣ် လီၤတဲာ်ဖဲန့ၣ်ခံဖျၢၣ်ဒီး လၢခယိဝဲသဝီပူၤအကိးပူၤန့ၣ် လီၤတဲာ်ဝဲတဖျၢၣ်နီၤ. ဖဲလီၤတဲာ်ဖဲခယိဝဲသဝီကိးတဖျၢၣ်န့ၣ် အဃိန့ၣ် ဘၣ်ဟးဂီၤဝဲဒၣ် ပှၤဟံၣ်လွံၢ်ဖျၢၣ်နီၤ, မ့ၢ်ဒူဖိတဝီဖိကမျၢၢ်ထံဖိကီၢ်ဖိနီၤ တၢ်ဘၣ်ဒိဘၣ်ထံးတအိၣ်စ့ၢ်ကီးဘၣ်နီၤ, ဘၣ်လၢပှၤဟံၣ်ပှၤဃီပှၤကရၢၢ်မတၤန့ၣ်နီၤ, ကိညါဖးဒိၣ်န့ၣ် မ့ၢ်ဘၣ်ဟးလၢဟံၣ်လၢဃီန့ၣ် မ့ၢ်ကစၢ်မ့ၢ်တဘၣ်နီတဂၤဘၣ်န့ၣ် ဘၣ်တဲလၢကိညါဖးဒိၣ်ဒ်လီၤနီၤ. ဒီးဘၣ်ဟးဂီၤဝဲဒၣ်န့ၣ်ဒီး ပှၤဟံၣ်ပှၤဃီဒီး မ့ၣ်အူပျံၤမးနီၤ, မ့ၣ်အူပျံၤလၢကၢၢ်လီၤသးလၢဒၢးဟဲထီၣ်ကန့ၣ် ဘၣ်ဟးဂီၤအိၣ်ဝဲဒၣ် အိၣ်ဃုာ်ဝဲဒၣ်န့ၣ်လီၤနီၤ. အဝဲမ့ၢ်လၢသုးက့တၢလီၢ်ကဝီၤ ဒုၣ်ဒါသုးမီၤစိရိၤခးလီၤကျိဖးဒိၣ် တၢ်ကစီၣ်ပာ်ဖျါဖုၣ်ဖုၣ်ကိာ်ဖိတခါနီၤ. တနီသရံၣ် အီၤလၢပလီနီၤ, တဲတၢ်ကစီၣ်မုာ်ဂီၤဖဲပှၤခးဝဲဒၣ် တၢ်ဒုးကဲထီၣ်ဝဲဒၣ်ဖဲလီလိနီၤ, ဖဲတနီသရံၣ်ကီၢ်ဒိၣ်ဖဲလီလိန့ၣ်, လၢပလီတကပၤနာ်က့န့ၣ် တၢ်ဒုးကဲထီၣ်က့နီၤ, တဲဝဲဒၣ်ဖဲ ပလီနီၤ, လီၢ်ကဝီၤန့ၣ် ကိးလၢမံလီၤဆီသဝီနီၤ, တၢ်သမံသမိးတြဲၤတဖျၢၣ်န့ၣ် တၢ်လဲၤနုာ်လီၤခးဝဲဒၣ် ဒုၣ်ဒါသုးမီၤစိရိၤန့ၣ် ဟဲခးတၢ်ဒီးကဘီယူၤစ့ၢ်ကီး တၢ်ကစီၣ်ပာ်ဖျါနီၤ. ဖဲတဂီၤညါအံၤနီၤ, ဖဲပလီကီၢ်ဆၣ်ဖဲမံလီၤဆီသဝီ အဒုၣ်ဒါသုးမီၤစိရိၤ တၢ်သမံသမိးတြဲၤတဖျၢၣ်န့ၣ် ပဝဲဒၣ်တၢ်ပၢဆှၢကရူၢ်ရဲၣ်သ့ၣ်တဖၣ်လဲၤနုာ်လီၤခးဝဲဒၣ်ဒီး ဒုၣ်ဒါသုးမီၤစိရိၤန့ၣ် ခးဆှၢကဒီးပှၤဒီးကဘီယူၤ helicopter န့ၣ် တၢ်ဟဲခးကဒီးအိၣ်ဝဲဒၣ်န့ၣ် ကမျၢၢ်တၢ်ဒီသဒၢသုးမုၢ်ဒိၣ်တဂၤစံးဝဲအသိးသ့ၣ်ညါဘၣ်န့ၣ်လီၤနီၤ. ဒုၣ်ဒါသုးမီၤစိရိၤ အပှၤသုးဖိဒီးဒဲဖၠူၤစီထံသ့ၣ်တဖၣ်န့ၣ် အိၣ်ဝဲဒၣ်တၢ်လီၢ်ဖဲမံလီၤဆီဒီးတၢ်မံသမိးတြဲၤတၢ်လီၢ်တတီၤန့ၣ် ဖဲတဂီၤညါအံၤ 5 နၣ်ရံၣ်ဘျဲၣ်အဆၢကတီၢ်နီၤ, တၢ်လဲၤနုာ်လီၤခးဝဲဒၣ်ဒီး အဝဲဒၣ် ပဝဲဒၣ်ပၢဆှၢကရူၢ်ရဲၣ်သုးပာ်ဖှိၣ်နီၤ, သုးပာ်ဖှိၣ်အသုးကျိၤလဲၤနုာ်လီၤခးဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ကၠီတၢ်သုးကျိၤသုးပာ်ဖှိၣ်လၢန့ၣ် ကပာ်ဃုာ်ဝဲဒၣ်ဒီး KTLA နီၤ, တၢ်ခါတကွဲးဖျါ KTLA မ့ၢ်မ့ၢ်ခါန့ၣ် ကွဲးဖျါလၢ KTLA တီခိၣ်ရိၣ်မဲမးနီၤ, တၢ်ခါ KTLA တဲဝဲလၢသုးပာ်ဖှိၣ်လီၤနီၤ. တၢ်ဘၣ်တိသဂၢၢ်လိာ်သးဒီးဖဲတဂီၤညါအံၤ 4 နၣ်ရံၣ် အဃိၣ်ဃၢၤနီၤ, ဖဲဘျံး လၢဘျံးအဝဲဒၣ်ကဘီယူၤသန့တပၤ ဒုၣ်ဒါသုးမီၤစိရိၤ helicopter မးနီၤ လၢစံယဟၣ်ယံၤန့ၣ် လဲၤဟဲထီၣ်ဝဲတဘ့ၣ်ဒီး ဟဲခးလီၤစၢၤဝဲဒၣ်အိၣ်ဒၣ်န့ၣ် ဖဲပလီလီၢ်ကဝီၤဖိ ပလီကမျၢၢ်တၢ်သရၣ်သုးသ့ၣ်တဖၣ်စံးဝဲအသိးသ့ၣ်ညါဘၣ်န့ၣ်လီၤနီၤ. ပလီကမျၢၢ်တၢ်သရၣ်သုးမုၢ်ဒိၣ်မ့ၢ်လၢ PPDF နီၤ, ပလီ PDF မးနီၤ, ပှၤတၢ်ကစီၣ်ပှၤကျိၤ ပှၤဘၣ်မူဘၣ်ဒါတဂၤစံးဝဲဒၣ် အမံၤလၢကိးအနိနီၤ. ဆၢကတီၢ်ခဲအံၤန့ၣ် ဒုၣ်ဒါသုးမီၤစိရိၤတဖၣ်န့ၣ် တၢ်သူဝဲလၢကဘီယူၤဟဲခးတၢ်ဝဲဒၣ်အိၣ်န့ၣ်လီၤနီၤ. ထဲဘျံးဒီးတဝဲၢ် ကျဲမုၢ်ဖးဒိၣ်ခိၣ်မးနီၤ ပြည်ထောင်စုလမ်းမကြီး လီၢ်ကဝီၤသ့ၣ်တဖၣ်န့ၣ် တၢ်ဒုးကဲထီၣ်ဖဲအဘူးတံၢ်သ့ၣ်တဖၣ်န့ၣ် ကမျၢၢ်ထံဖိကီၢ်ဖိသ့ၣ်တဖၣ်မ့ၢ်လဲၤမ့ၢ်က့ၤန့ၣ် ဘၣ်အိၣ်ဒီးတၢ်ပလီၢ်ဒီနီၤ. ဒီးလၢတၢ်ဒုးကဲထီၣ်ဖဲမုၢ်ဂီၤဆၢကတီၢ်ခါနာ်က့န့ၣ် ကမျၢၢ်ထံဖိကီၢ်ဖိသ့ၣ်တဖၣ်နာ်က့န့ၣ် ကတးထီၣ်ဃာ်မးနီၤ. ကတးထီၣ်ဃာ်အိၣ်ဝဲဒၣ်ဖးယံာ်ဖိညါန့ၣ် သ့ၣ်ညါဘၣ်န့ၣ်လီၤနီၤ. မံလီၤဆီ ဒုၣ်ဒါသုးမီၤစိရိၤတၢ်သမံသမိးဒီးတၢ်ဘၣ်တိသဂၢၢ်တၢ်ခးလိာ်သးဝဲအံၤန့ၣ် ဒုၣ်ဒါသုးမီၤစိရိၤတၢ်သံတၢ်ဘၣ်ဒိဘၣ်ထံးအီၤဒ်တသ့ၣ်ညါဘၣ် ဝဲဒၣ်တၢ်ပၢဆှၢကရူၢ်တပၤ အဝဲဒၣ်သုးကျိၤသုးပာ်ဖှိၣ်သ့ၣ်တဖၣ်ဒီး တၢ်ဘၣ်ဒိဘၣ်ထံးတအိၣ်ဘၣ်နီၤ. မ့မ့ၢ်လၢဒုၣ်ဒါသုးမီၤစိရိၤတကပၤန့ၣ် အဝဲဒၣ်နၢ်ဟူဘၣ်လၢတၢ်သံတၢ်ဘၣ်ဒိဘၣ်ထံးအိၣ်နီၤ တၢ်မၤလၢ အနီၣ်ဂံၢ်နီၣ်ဒွးတၢ်လီၤတံၢ်လီၤဆဲးတသ့ၣ်ညါဒံးဘၣ်နီၤ. ဖဲမံလီၤဆီ လီၢ်ကဝီၤအံၤန့ၣ် တၢ်ဒုးကဲထီၣ်ဘၣ်န့ၣ် တၢ်တတီၤပှၤတီခိၣ်ရိၣ်မဲ မ့ၢ်ဝဲလၢ KNDO နီၤ, ကွဲးဖျါဒီး မ့ၢ်ဝဲလၢ KNDO ကညီကသးကရၢသုးမုၢ်ဒိၣ်အသုးဒ့ခံနီၤ, ဒီး တီကၠံမှံဟီၣ်နီၤ, တီကၠံမှံဟီၣ်ဒီး Cobra ယလီၤမးနီၤ, ဒီးဝုၢ်သီဘျီလၢပှၢ်ပူၤမးနီၤ, အသုးကရၢနီၤ, ဒီးပလီ ပြည်သူ့ ပလီဒီး PDF နီၤ, ပလီ PDF ဖိသ့ၣ်တဖၣ်နီၤ, ဒီး PRDF သုးပာ်ဖှိၣ်သ့ၣ်တဖၣ်န့ၣ် လဲၤနုာ်လီၤပာ်ဖှိၣ်လဲၤခးအိၣ်ဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. မ့မ့ၢ်လၢ PDF အတၢ်ကစီၣ်ပှဲၤကျိၤသန့တခီန့ၣ် တၢ်ထုးထီၣ်ရၤလီၤတၢ်ကစီၣ်တအိၣ်နီတမံၤဒံးဘၣ်နီၤ, တၢ်ကစီၣ်န့ၣ် post န့ၣ်မ့ၢ်လၢဝဲဒၣ်တနီသရံၣ် တၢ်ကစီၣ်ပှဲၤကျိၤသန့လီၤမးနီၤ. ဘျီဒ်တဘိဒီး တၢ်ကစီၣ်ဘၣ်ဃးလၢဒီး အလၢအပူၤကွံာ် တမ့ၢ်ဖဲတနံၤညါဘၣ်နီၤ, ဖဲတနီသရံၣ်ကီၢ် တနီသရံၣ်ကီၢ်ဆၣ်အပူၤနီၤ, ဖဲဘၣ်ဘီသဝီမုၢ်ထီၣ်တကပၤန့ၣ် တၢ်ဒုးကဲထီၣ်ဖဲန့ၣ် ဒုးသုးမီၤစိရိၤသံအီၤခံဂၤတဂၤ, တနီသရံၣ်ကီၢ်ဒိၣ်လၢတနီသရံၣ်ကီၢ်ဆၣ်ဖဲဘၣ်လီ အသဝီမုၢ်ထီၣ်တကပၤနီၤ, အစၢၤစုၤဝဲဒၣ်ဒီးသဝီန့ၣ် ဃုတၢၢ်မးနီၤ, တၢ်ဒုးကဲထီၣ်ဖဲန့ၣ် တၢ်လီၢ်တတီၤန့ၣ် ဒုးသုးမီၤစိရိၤတကပၤန့ၣ် ပှၤသုးဖိသံဝဲဒၣ်ခံဂၤ အိၣ်ဝဲဒၣ်ဂ့ၤန့ၣ် မ့ၢ်ဝဲဒၣ်လၢ ဘျံးကီၢ်ရ့ၣ်သုးရ့ၣ် 1 နီၤ, ပှၤဘၣ်မူဘၣ်ဒါတဂၤစံးဝဲအသိးသ့ၣ်ညါဘၣ်န့ၣ်လီၤနီၤ, ဖဲအပူၤကွံာ်လါ January 27 သီ မုၢ်ထူၣ် 12 နၣ်ရံၣ်အဆၢကတီၢ်မး ဖဲတနီသရံၣ်ကီၢ်ဆၣ် ဘၣ်လီသဝီမုၢ်ထီၣ်တကပၤ အစၢၤစုၤဒီးသဝီန့ၣ် ဃုတၢၢ်နီၤ, ဒုးသုးမီၤစိရိၤအသုးကျိၤဟဲထီၣ်မ့ၢ်လၢ ကီၢ်ချၢသုးရ့ၣ် ခမရ 561 နီၤ, 561 အသုးကျိၤအံၤန့ၣ် ဘၣ်တိၢ်သဂၢၢ်ဒီးဝဲဒၣ်ကမျၢၢ်တၢ်ရၢသုးမုၢ်သုးပာ်ဖှိၣ်န့ၣ်တဖၣ် တၢ်ဒီသဒၢသုးမုၢ်ဒိၣ်ဃီ တၢ်ဒီသဒၢသုးပာ်ဖှိၣ်န့ၣ်မ့ၢ်လၢသုးကျိၤ 1 နီၤ, အသုးကျိၤတၢဒီးအဝဲဒၣ် အသုးကျိၤ 1 သုးပာ်ဖှိၣ်သ့ၣ်တဖၣ်ဒုးကဲထီၣ်ဃီန့ၣ် ဒုးသုးမီၤစိရိၤန့ၣ် သ့ၣ်ညါဘၣ်လၢသံဝဲခံဂၤဒီး ဘၣ်ဒိဝဲခံဂၤအိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. တၢ်လဲၤနုာ်ခးဝဲဒုးသုးမီၤစိရိၤန့ၣ် မ့ၢ်လၢကမျၢၢ်တၢ်ဒီသဒၢသုးမုၢ်ဒိၣ်သုးပာ်ဖှိၣ်န့ၣ်သုးကျိၤ 1 ဒီးဘျံးကီၢ်ရ့ၣ်သုးဒ့ 2 သုးဒ့ 1 ဒၣ် ဘဲမလဲပျောက်ကြား တောင်ဘက်သရဲကောင်းအဖွဲ့နီၤ SWDF ဒီးဘျံးကီၢ်ရ့ၣ် ပကဖ သုးပာ်ဖှိၣ်သ့ၣ်တဖၣ်ပာ်ဖှိၣ်မၤသကိးဝဲလၢခးဝဲန့ၣ်လီၤနီၤ. မ့မ့ၢ်လၢဝဲဒၣ်တၢ်ပၢဆှၢကရူၢ်ကရၢတပၤန့ၣ် ဘၣ်ဒိဝဲဒၣ်တဂၤနီၤ, တၢ်ဘၣ်ဒိဝဲတဂၤန့ၣ် လၢတၢ်ဘၣ်ယိၣ်ဘၣ်ဘီတအိၣ်ဘၣ်န့ၣ် ပာ်ဖျါဝဲဒၣ်န့ၣ်လီၤနီၤ. တနီသရံၣ်ကီၢ်ဆၣ်အကိပူၤ တၢ်ကဲထီၣ်သးလၢသုးတၢ်ဖ့ၣ်ဆၢသ့ၣ်တဖၣ်အံၤနီၤ, တၢ်အိၣ်သးတခီန့ၣ်ဒၣ် တဂ့ၤအါဘၣ်အဃိန့ၣ် ကမျၢၢ်ထံဖိကီၢ်ဖိသ့ၣ်တဖၣ်နီၤ, မ့ၢ်လဲၤတၢ်က့ၤတၢ်န့ၣ်ဒၣ် အိၣ်ဒီးတၢ်ပလီၢ်ပဒီ ဒိၣ်ဒိၣ်မုၢ်မုၢ်နီၤ တက့ၢ်နီၤ, လဲၤဘၣ်က့ၤဘၣ်တက့ၢ်န့ၣ် ဘၣ်အိၣ်ဒီးတၢ်ပလီၢ်ပဒီတက့ၢ်န့ၣ် အဝဲဒၣ်ဘၣ်လၢကမျၢၢ်တၢ်သုးမုၢ်ဒိၣ် အသုးပာ်ဖှိၣ်သုးကျိၤ 1 ထုးထီၣ်ရၤဝဲတၢ်ကစီၣ်အသိးပာ်ဖျါဝဲဒၣ်န့ၣ်လီၤ. အဝဲအံၤမ့ၢ်ဝဲလၢ သုးက့ 4 လီၢ်ကဝီၤနီၤ, သုးက့ 4 လီၢ်ကဝီၤန့ၣ် တၢ်ဒုးကစီၣ်အိၣ်ကိးမုၢ်နံၤလဲၣ်နီၤ, တအိၣ်ဒိအိၣ်ဆံးန့ၣ် အိၣ်မးတနံၤဘၣ်တနံၤန့ၣ်ခါ ဘၣ်တနံၤက့ၤပာ်ဖှိၣ်ဝဲဒၣ်တၢ်သံတစှၤကဘၣ်နီၤ, အပူၤတ့ၢ်ကွံာ် KTLA တၢ်ခိၣ်ရိၣ်မဲလဲၤခးဝဲတၢ်လီၢ်လၢအပူၤကွံာ်န့ၣ် ဖဲသုးက့ 4 န့ၣ် သံဝဲဒၣ် 12 ဂၤမးနီၤ, တၢ်ဒုးကဲထီၣ်ဝဲဒၣ်ပှဲၤသီလဲၣ်, တၢ်ဒုးကဲထီၣ်နွံဘျီနီၤ, တၢ်ခံသီသီတဝဲန့ၣ် ကဲနွံဘျီန့ၣ် တၢ်သံဝဲ 12 ဂၤက့နီၤ, တၢ်ဘၣ်မၤခးမူဂၤန့ၣ် လၢဝ့ၢ်ပူၤန့ၣ် တၢ်တထီၣ်ခးလၢဝ့ၢ်န့ၣ် သုးမုၢ်သ့ၣ်တၢ်ပူၤနီၤ, ဘၣ်ဆၣ်တၢ်ဂ့ၢ်ပူၤထီၣ်ဒံး ဟဲထီၣ်ဒံးဘၣ်နီၤ, ပခးမူဂၤန့ၣ် ဒုးသုးမီၤစိရိၤန့ၣ် တၢ်အိၣ်လၢလံာ်တၢ် ယံာ်တၢ်မးနီၤ, Navy အိၣ်လၢထံပီၣ်လဲၣ်ပူၤန့ၣ် ခးကၠိဝဲဒၣ် လၢကျိဖးဒိၣ်အိၣ်ဒိၣ်ဒိၣ်တၢ်နီၤ အဝဲဒၣ် ဖဲလီလိဝ့ၢ်ပူၤနီၤ ဖဲမူဂၤန့ၣ် တၢ်ခးတၢ်န့ၣ် တၢ်လီၢ်တဘျုးတီၤမးနီၤ, တၢ်လီၢ်တကုၤစးဒးမး ခီဖျိ ရူတ့သ့ၣ်တဖၣ်လၢအရူ ဒုးသုးမီၤစိရိၤအရူအတ့အိၣ်ဆီလီၤသး တၢ်လီၢ်ဝဲထီၣ်ခးကၠီနီၤ, အဒၣ်ယဲၢ်စခါဒီးအသုးကလၢၤ မ့ၢ်ထီၣ်သ့န့ၢ်တန့ၢ်အီၤဒီး တၢ်ကစီၣ်တၢ်ဂ့ၢ်ပိာ်ထွဲတပာ်ဖျါနီတမံၤဒံးဘၣ်နီၤ. ဒီးတၢ်ကစီၣ်တဟါညါခဲလၢာ်အိၣ်ပှဲၤလၢန့ၣ် စံးဘျုးဘၣ်က့ၤမိၢ်ပၢ်သရၣ်သမါလၢကွၢ်ယတၢ်ကစီၣ်အံၤ, အိၣ်ဆူၣ်လၢဂီၢ်မၤန့ၢ်အီၣ်ကဲပဒုၣ်ပဒါ ကိးဂၤဒဲးတက့ၢ်. တၢ်ဘျုးလီၤ. တၢ်ဘျုး.